ပှၤပိာ်မုၣ်တဂၤ အဒၢဝဲဒၣ်န့ၣ် 7 လါလံ, အဒၢန့ၣ် 7 လါ, ဒီးချံးလီၤစူးဝဲဒၣ်, ချံးလီၤစူးဝဲဒၣ်န့ၣ် သံလီၤမၢ်ကွံာ်စ့ၢ်န့ၣ်လီၤ. တၢ်ကစီၣ်လၢယအဲၣ်ဒိးဒုးလီၣ်ဖျါဆၢကတီၢ်အိၣ်ထီၣ်လၢ ထံကျိအမံၤလၢပၣ်စး, ကီၢ်ရ့ၣ်လၢကီၢ်ကၠီၣ်တဲၣ်အမံၤဝဲဒၣ် จังหวัดอยุธยา လၢဘူးဒီးဒီး အဝဲ Bangkok န့ၣ်လီၤ. ဝံၤဘျီန့ၣ်န့ၣ် ပှၤဒီမါဝၤခံဂၤအိၣ်လၢချံပူၤ ဒီချံ, ဝံၤဘျီန့ၣ် အချံတဘ့ၣ်လီၤစူးဝဲဒၣ်, ဒီးအဝၤန့ၣ်န့ၣ် ဃ့ၢ်တပူၤဖျဲးသ့, ဘၣ်ဆၣ်လၢအမၤလၢအဒၢ 7 လါတဂၤန့ၣ် မၤစၢၤလီၤသးတသ့ဘၣ်, ဒီးဃ့ၢ်ထီၣ်တသ့ဘၣ်မး, ဒီးလီၤစူးဝဲဒၣ်တဆီတဆီဆီ, ဒီးလီၤမၢ်လၢထံဖီလာ်န့ၣ်လီၤ. အန့ၣ်ဘျီန့ၣ်န့ၣ် တၢ်ကစီၣ်ဖဲမနၤကုာ်န့ၣ် ပအိၣ်ဒီးဒီးပှၤထုးထီၣ်ကွံာ်ဝဲဒၣ်ချံတဘ့ၣ်န့ၣ်နီၤ, ပှၤထုးထီၣ်ချံတဘ့ၣ်န့ၣ်လံ. ဘၣ်ဆၣ်သနာ်က့လၢချံပူၤန့ၣ် ပှၤဃ့ဝဲဒၣ် အစိၣ်တထံၣ်ဘၣ်ဘၣ်, အမါန့ၣ်အစိၣ်လၢချံပူၤန့ၣ်တထံၣ်ဘၣ်. အဃိန့ၣ် ဆၢကတီၢ်ဒၣ်ဝဲန့ၣ် လီၤမၢ်န့ၣ်လီၤ. ဖိမိၢ်ဒၢ 7 လါ ဘၣ်သံလၢထံဖီခိၣ် ခီဖျိထံလီၤစူးန့ၣ်လီၤ.